ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်အီၤတက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တၢ်ကစီၣ်လၢပကဒုးနၢ်ဟူလိာ်ပသးလၢတနံၤညါအံၤန့ၣ် မ့ၢ်ဝဲဒၣ် တၢ်ဒုးကဲထီၣ်တနံၤဃီခံဘျီလၢမုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ်အပူၤ မုၢ်တြီၢ်တၢ်ကစီၣ် လါစဲးပထ့ဘၢၣ်ထီၣ် 22 သီ 2021 နံၣ်, လၢမုၢ်တြီၢ်ကီၢ်ရ့ၣ်သုးက့ 5 အပူၤ, ပသ့ၣ်ညါလၢပယီၤမီၤစိရိၤသုးတဖၣ် ဂုာ်ကျဲးစၢးဆှၢအါထီၣ်ဝဲဒၣ်တၢ်အီၣ်တၢ်အီ, တၢ်ပီးတၢ်လီ, ဒီးအဲၣ်ဒိးမၤဂ့ၤထီၣ်က့ၤအသုးကလၢၤသ့ၣ်တဖၣ်န့ၣ်လီၤ. အတၢ်တိာ်တၢ်ပညိၣ်တခီန့ၣ် အဲၣ်ဒိးဒိၣ်စိဒိၣ်ကမီၤ ဒီးမၤလီၤမၢ်ဝဲဒၣ်ပပှၤကလုာ်ပှၤကညီသ့ၣ်တဖၣ်န့ၣ်လီၤ. လၢအတၢ်ပာ်သးဒ်အံၤအဖီခိၣ်အဆၢကတီၢ် ခဲအံၤဟူးဂဲၤအါထီၣ်ဝဲဒၣ်လၢမုၢ်ဆါ ဒီးလၢမုၢ်နၤခီစ့ၢ်ကီးန့ၣ်လီၤ. အတၢ်ဟူးတၢ်ဂဲၤအါထီၣ်အဖီခိၣ် တၢ်ဒုးတၢ်ယၤတၢ်သဘံၣ်ဘုၣ်ကဲထီၣ်ဝဲဒၣ်လၢကီၢ်သူလ့ၤဒီတဘ့ၣ်အပူၤ, တကးဒံးဘၣ်လၢမုၢ်တြီၢ်ကီၢ်ရ့ၣ်အပူၤ တၢ်ဒုးတၢ်ယၤအိၣ်ဝဲကိးမုၢ်နံၤဒဲးန့ၣ် ပသ့ၣ်ညါဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါဖးဒိၣ်တဂၤစံးဘၣ်ပှၤန့ၣ်လီၤ. လၢတၢ်န့ၣ်အဃိ ဖဲအပူၤကွံာ်လါစဲးပထ့ဘၢၣ်ထီၣ် 21 သီ အနံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ခံဘျီလၢတနံၤဃီအတီၢ်ပူၤ လၢလူၢ်သီကီၢ်ဆၣ်အဟီၣ်ကဝီၤပူၤန့ၣ်လီၤ. ခီဖျိလၢပယီၤသုးမီၤစိရိၤသ့ၣ်တဖၣ် အဲၣ်ဒိးမၤဂ့ၤထီၣ်က့ၤအသုးကလၢၤ, ဒီးဟးထီၣ်လၢတၢ်ချၢ ဒ်သိးကဟးဃုဝဲတၢ်ပီးတၢ်လီလၢကမၤဂ့ၤထီၣ်က့ၤတၢ်လီၢ်တၢ်ကျဲန့ၣ်လီၤ. လၢတၢ်ဂ့ၢ်ဒ်အံၤအဃိ ဘၣ်သဂၢၢ်ခးလိာ်အသးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. အဃိဖဲလါစဲးပထ့ဘၢၣ်ထီၣ်ဝဲဒၣ် 21 သီ ဂီၤခီ 8 နၣ်ရံၣ် 48 မံးနံးအဆၢကတီၢ် KNLA သုးက့ 5 အပှၤဘၣ်သဂၢၢ်ခးလိာ်အသးဒီး ပယီၤသုးဖဲ ဖးဂီၤလိသုးကလၢၤအကပၤတဘျီ, မၤကဒီးတနံၤဃီဖဲဟါခီ 9 နၣ်ရံၣ်အမံးနံး 10 အဆၢကတီၢ် တၢ်ဒုးကဲထီၣ်ကဒီးတဘျီဖဲဖျးခိၣ်သုးကလၢၤတဘျီန့ၣ်လီၤ. တၢ်ဒုးကဲထီၣ်ခဲလၢာ်ခံဘျီလၢတနံၤဃီအံၤန့ၣ် ပသ့ၣ်ညါဘၣ်လၢပယီၤသုးတကပၤသံဝဲခံဂၤန့ၣ်လီၤ. မ့မ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်ပှၤဘၣ်မူဘၣ်ဒါ လၢဟံးတၢ်ကစီၣ်တဖၣ် တဲဖျါထီၣ်ဝဲဒၣ်န့ၣ်လီၤ. ပသ့ၣ်ညါလၢတၢ်ဒုးကဲထီၣ်ဟီၣ်ကဝီၤအံၤန့ၣ် အိၣ်သူၣ်လီၤအသးလၢမုၢ်တြီၢ်ကီၢ်ရ့ၣ်သုးက့ 5 လူၢ်သီကီၢ်ဆၣ်ဟီၣ်ကဝီၤပူၤန့ၣ်လီၤ. ပသ့ၣ်ညါအါထီၣ်ဘၣ်စ့ၢ်ကီးလၢ ပသုးမုၢ်ဒိၣ်လၢအဟူးဂဲၤလၢတၢ်မဲာ်ညါစံးဘၣ်ပှၤ ပယီၤသုးသ့ၣ်တဖၣ်ဟးစ့ၢ်ကီးလၢမုၢ်နၤခီန့ၣ်လီၤ. ဒ်န့ၣ်အသိး ဆၢကတီၢ်ခဲအံၤ တၢ်ဟဲက့ၤယီၤထီၣ်က့ၤကယီကယီ ဒီးဘူးထီၣ်လၢပှၤကူၣ်ဘုအဆၢကတီၢ်လံန့ၣ်လီၤ. ပယီၤသုးတဖၣ်မၤအါထီၣ်စ့ၢ်ကီးတၢ်ဟူးတၢ်ဂဲၤရုၢ်ရုၢ်အဃိ ခါဆူညါတၢ်ကမၤအသးဒ်လဲၣ်န့ၣ် ပတဲတသ့ဘၣ်. ပလိၣ်ဘၣ်ဝဲဒၣ်လၢပပှၤကလုာ်သ့ၣ်တဖၣ် ကသ့ၣ်နီၣ်လိာ်သးလၢတၢ်ထုကဖၣ် တဂၤလၢတၢ်စူၢ်တၢ်နာ်ဒၣ်ဝဲန့ၣ်တက့ၢ်. တၢ်ကစီၣ်လၢပဒိးန့ၢ်အီၤလၢတနံၤအံၤန့ၣ် မ့ၢ်ဝဲဒၣ်ပှဲၤအံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဘၣ်အမုာ်တက့ၢ်. တၢ်ဘျုး.